လၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး တၢ်ကစီၣ်တခါအံၤန့ၣ် ပျၢ်လီၤဝဲဒၣ်လၢ Facebook နီၤ လၢ Matichon Online ပှၤယပိာ်ထံၣ်ဘၣ် နီၢ်ကီၢ်န့ၣ် တၢ်ကဲထီၣ်သးတဘျီခံဘျီလံနီၤ ပကတဲမးလၢပသုးခိၣ်ဆံၣ်သူး ပကတဲ KIA အသုးခိၣ်သ့ BGF သုးခိၣ်သ့နီၤ လၢတၢ်ကစီၣ်အခိၣ်တီန့ၣ် ပာ်လီၤဝဲတဲဝဲဒၣ် မီၤဆံၣ်သူး นำกำลังพล และครอบครัว มอบ เงินสดช่วยเหลือแผ่นดินไหวในเมียนมา တဲဝဲဒၣ်နီၤ အဝဲဒၣ်သုးခိၣ်ဖးဒိၣ်ဆံၣ်သူးန့ၣ် အဝဲဒၣ်ကွဲထီၣ်လိာ်သးဒီးအပှၤဘၣ်မူဘၣ်ဒါဒီး လဲၤဟ့ၣ်လီၤဝဲဒၣ်တၢ်ကရၢကရိတခါ လၢအမၤစၢၤဝဲဒၣ်ပှၤလၢအလီၤဘျၢကွံာ်လၢတၢ်ဖီလာ် ဒီးအိၣ်က့ၤသ့ၣ်တဖၣ်လၢတအီၣ်ဘၣ်အီဘၣ်ဘၣ်လၢဟီၣ်ခိၣ်ဟူးသ့ၣ်တဖၣ်န့ၣ်နီၤ ပကတဲဒ်န့ၣ် မ့မ့ၢ်လၢအလဲၤဟ့ၣ်ဝဲနီၣ်လၢ မ့ၢ်အီၤလဲၤဒုးသွါပံလီၤဝဲန့ၣ် တန့ၢ်ဘၣ်နီတဘးဘၣ် ကိးညါမ့ၢ်ဟ့ၣ်ဝဲဒၣ် ဟ့ၣ်ဝဲဒၣ်လၢ တၢ်ကရၢကရိတခါ ပကတဲမး ဒီးတၢ်ကစီၣ်န့ၣ် ကွဲးလီၤဝဲတဲဝဲဒ်အံၤ ဖဲလါထီၣ် 3 သီတနံၤညါအံၤသနီၤ พันโท นายหม่องซอ โฆษก နီၤ นายหม่องซอ ပှၤလၢအကတိၤစဲတၢ်လၢ BGF န့ၣ် ပကတဲမးအဝဲန့ၣ် ဖျါထီၣ်မးမးလီၤလၢတၢ်ကစီၣ်ပူၤနီၤ အဝဲကဲန့ၢ်ဝဲဒၣ် သုးခိၣ်ဖးဒိၣ်ဆံၣ်သူးအခၢၣ်စး မ့ၢ်ပှၤကတိၤစဲတၢ် အခၢၣ်စးတဂၤ လဲၤကၠီဝဲဒၣ်စ့ ခဲလၢာ်ခဲဆ့န့ၣ် ခံကကွဲၢ်တကလီၢ်ယဲၢ်ကလး ကနၣ်မ့ၢ်ထံအီၤ ခံကကွဲၢ်တကလီၢ်ယဲၢ်ကလး ကၠးတမ့ၢ်ဘၣ်ဘၣ်နီၤ နာ်က့လီၤတဲာ်တပူၤက့ၤနီၤ ဟ့ၣ်လီၤဝဲဒၣ်ကိးခဲအီၤ တဲဝဲဒၣ်နီၤ အဝဲမ့ၢ်ဝဲဒၣ်ပှၤရဲၣ်ကျဲၤတၢ်လၢ ဆူချ့ဝဲၤကျိၤ အ foundation တခါလၢမၠဲဝဒံ လၢကညီကီၢ်စဲၣ်ကီၢ်ပယီၤန့ၣ်လီၤ. ဖဲအလိၤလိာ်သးဒီးဝ့ၢ်မဲၢ်ဆီး နာ်က့ဒီးဝံသးစူၤ ယတဖးဘျ့ဘၣ်ထးခိၣ်နီထံၣ်ဒံးဘၣ်နီၤ အဝ့ၢ်လၢဟ့ ကၠၣ်ဝတးဒီး အဝဲလၢဟ့လီၤနီၤ ဒ်သိးလၢအဝဲကကၠီထီၣ်စ့တလိၣ်အံၤ လဲၤမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢဟီၣ်ခိၣ်ဟူးလီၤပှံၤလီၤပှီၢ် လၢတၢ်ကဲထီၣ်သးလၢ 28 သီန့ၣ် တဲဝဲဒၣ်ဒ်န့ၣ် ဒီး တၢ်လီၢ်တၢ်ကျဲလၢ နေပြည်တော် နေပြည်တော် ခါအံၤ လီၤဆါဘၣ်ယသးဒိၣ်တဲာ်နၤ ဒီပုၢ်ဝဲၢ် မ့ၢ်တဲလၢ စကဲပၣ်ဒီးစကဲယဲနီၤ ဒီးတၢ်လီၢ်လၢကၢ်ဃၢၤတဲဝဲ နေပြည်တော် နာ်က့သ့ၣ်န့ၣ် ဆိကမိၣ်လၢ တၢ်တအိၣ်နီတမံၤက့ဘၣ် ပှၤထံဖိကီၢ်ဖိလၢဘၣ်ကီဘၣ်ခဲအိၣ်က့နီၤ အဃိသတးန့ၣ် ပဆိကမိၣ် နေပြည်တော် ဒီး မ့ၢ်အီၤလဲၤတၢ်လီၢ်လဲၤလဲၤတမ့ၢ်က့ဘၣ် ဒီးစကဲ ဒီးတၢ်လီၢ်လၢအဒိးန့ၢ်ဝဲဒၣ် အတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်လီၤ. လၢဃုာ်ဒီးအဟံၣ်အဃီအတၢ်စုလီၢ်ခီၣ်ခိၣ် ပကတဲမးလိၣ်ဖိကါဖိဒီးကျိၣ်ဒီးစ့သ့ၣ်တဖၣ်လီၤဘျၢဝံၤခဲလၢာ်ခဲဆ့ တနီၤနီၤဖိဘၣ်အိၣ်ဖှိၣ်ဃဲက့ၤ တနီၤနီၤ တထံၣ်လၢၤဖိလၢၤမၤဘၣ်ဒီးအိၣ်စ့ၢ်ကီးန့ၣ်လီၤ. ဒီးသုးခိၣ်ဖးဒိၣ်တဂၤဒီး မံၤလၢ ပတဲနၤလၢ ထိၣ်နၢ်မီၤစီၤန့ၣ်နီၤ တဲဝဲဒၣ် စ့ခဲလၢာ်ခဲဆ့လၢ ပဟဲကၠီတဘျီညါအံၤ မ့ၢ်ဝဲဒၣ်ခံဘျီတဘျီ အတိခိၣ်တဘျီန့ၣ် ပိာ်မုၣ်ဆံၣ်သူးနီၤ မၤဒီး အတၢ်တဝီညါအံၤဒီးအဟံၣ်ဖိဃီဖိလီၤ. လၢအတိခိၣ်တဘျီန့ၣ် ပိာ်မုၣ်ဆံၣ်သူးစ့ၢ်ကီးလီၤ ဟ့ၣ်မၤစၢၤဝဲဒၣ် လၢစ့ယိၤန့ၣ် 27 ကကွဲၢ်, 27 ကကွဲၢ်န့ၣ် လၢယိၤကျိာ်ကိးဝဲ 27 ล้านบาท နီၤ ဒ်သိးလၢကလဲၤမၤစၢၤဝဲဒၣ် ပှၤဘၣ်ကီဘၣ်ခဲ လၢအဟံၣ်လီၤပှီၢ်အအိၣ်က့ၤတဒ့တခီသ့ၣ်တဖၣ်, မ့တမ့ၢ်ဘၣ်အမိၢ်အပၢ်တအိၣ်လၢၤဘၣ်, မ့တမ့ၢ်ဘၣ်အိၣ်က့ၤထဲအဝၤ, မ့တမ့ၢ်ဘၣ်အိၣ်က့ၤထဲအဖိထဲအမါ အဝဲဒၣ်အံၤမ့ၢ်တၢ်လၢအလီၤသးကညီၤ ဒီးပဘၣ်စံးဘျုး ဒီးဆၢဂ့ၤဆၢဝါ ဝဲဒၣ်သုးခိၣ်ဖးဒိၣ်ဆံၣ်သူးဒိၣ်မးန့ၣ်လီၤ. လၢအဝဲဒၣ်မ့ၢ်ကညီကလုာ် လၢဖီၣ်စုကဝဲၤအခိၣ်တဂၤလၢအဝဲအဲၣ်ဘၣ်အပှၤကလုာ်ထီဘိ လၢတၢ်လဲၤထီၣ်လဲၤထီမ့ၢ်ဂ့ၤ, ဒီးလၢတၢ်ကီတၢ်ခဲတၢ်နးတၢ်ဖှီၣ်န့ၣ် အဝဲတသးပ့ၤနီၣ်ဝဲဒၣ်အပှၤကလုာ်ကညီဘၣ်န့ၣ်လီၤ. အဝဲဒၣ်အံၤမ့ၢ် တၢ်ကစီၣ်လၢ Matichon Online ပာ်ဖျါထီၣ်ဝဲဒၣ် ဆူအမဲာ်ညါန့ၣ် ကွဲးကဒီးဝဲဒၣ် လၢတၢ်န့ၣ်အဃိဖဲ ဟီၣ်ခိၣ်ဟူးန့ၣ် လၢကီၢ်ပယီၤတဘျီညါအံၤန့ၣ် မ့ၢ်တၢ်လၢအဆူၣ်အကိၤကတၢၢ်လၢပတထံၣ်ဘၣ်နီတဘျီဘၣ်. အဝဲတဘၣ်ဃးလၢ Nargis တဘၣ်ဃးလၢ tsunami ဘၣ်နီၤ, ဖဲဟီၣ်ခိၣ်ဟူးန့ၣ်လီၤ. ဟူးဝဲဒိၣ်ကတၢၢ်လၢကီၢ်ပယီၤတပၤန့ၣ် ပှၤထံဖိကီၢ်ဖိ ပှၤသဝီဖိဒီး အဝဲဟီၣ်ထဲတဖၣ်ဒီး တၢ်သူၣ်ထီၣ်လၢအလုၢ်အပှ့ၤဒိၣ်သ့ၣ်တဖၣ်ဒီး ကၠိဒီးဖၠါသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒီးဒိၣ် ပတဲဒ်လဲၣ် ကျၢၢ်ဘၢဝဲဒၣ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အါဒိၣ်မးန့ၣ်လီၤ. ဘၣ်ဒိဘၣ်ထံးဝဲဒၣ်, ဒီးသုးခိၣ်ဆံၣ်သူးဧၢ, ပစံးဘျုးနၤဒိၣ်မးနီၤ လၢကညီဖိခၢၣ်စး, ယဲဒၣ်ယမ့ၢ်ကညီဖိလၢကီၢ်ကၠီၣ်တဲၣ်တဂၤနီၤ ယစံးဘျုးနၤ ဖးဒိၣ်ဖးလံလီၤ. ခီဖျိလၢနအဲၣ်ဘၣ်နပှၤကလုာ် လီၤတံၢ်လီၤဆဲးတံၢ်နီၢ်အဃိသတးန့ၣ်နီၤ, တၢ်ဂ့ၤလၢနမၤသ့ၣ်တဖၣ်န့ၣ် တၢ်ထံတၢ်တီထံၣ်ဝဲဒၣ် ကဟ့ၣ်ဆၢက့ၤဒီးကမၤပှဲၤက့ၤ ကဆိၣ်ဂ့ၤဆိၣ်ဝါက့ၤ နၤဒီးနဟံၣ်ဖိဃီဖိအဒိၣ်အမုၢ် အဝဲမ့ၢ်တၢ်ဆၢဂ့ၤဘၣ်နၤလၢယသးဒီဖျၢၣ်ညါ ကတဲမၤပှဲၤန့ၣ်လီၤနီၤ. သုးခိၣ်ဆံၣ်သူးမၤတၢ်အံၤဘၣ်. မ့မ့ၢ်လၢမ့ၢ်အီၤလဲၣ်ဒုး ဟီၣ်ခိၣ်ဟူးပှၤသံလံန့ၣ် မ့ၢ်အီၤလဲၣ် မၢပှၤလဲၤတ့လီၤကဒီး ကဘီယူၤလဲၤခးလီၤတၢ်န့ၣ် ပှၤသံကဒီး 40 ဘျဲၣ် ဘၣ်ဒိဘၣ်ထံးဒီဒူၣ်ဒီထၢ အဝဲမ့ၢ်မ့ၢ်အီၤလဲၣ်တၢ်မၤ, ဒီးပသးခုစံးဘျုးဝဲဒၣ်သုးခိၣ်ဆံၣ်သူးလၢ အဝဲဒၣ် ရဲၣ်ကျဲၤတၢ်သ့သ့ဘၣ်ဘၣ် လၢကညီဖိသ့ၣ်တဖၣ်အခၢၣ်စး ဒီးမ့ၢ်ခိၣ်နၢ်တဂၤလၢအလုၢ်ဒိၣ်ပှ့ၤဒိၣ်ဝဲဒၣ်န့ၣ်လီၤ. စံးဘျုးနၤဖးဒိၣ်ဖးလံလီၤ. သုးခိၣ်ဧၢနီၤ နမ့ၢ်ထံၣ်တၢ်ကစီၣ်တခါအံၤ အဃိသတးန့ၣ် ယဆၢဂ့ၤဆၢဝါဒီးစံးဘျုးနၤ လၢနကအီၣ်ကုာ်အီပှဲၤ ပူၤဒုၣ်ပူၤဒါမၤန့ၢ်အီၣ်ကဲ လဲၤထီၣ်လဲၤထီခါဆူညါဒီး နကမ့ၢ်ခိၣ်နၢ်လၢအလုၢ်ဒိၣ်ပှ့ၤဒိၣ်ဒ်သိးခါအံၤ လၢအပူၤကွံာ်မ့ၢ်ဂ့ၤ ခါကနံၣ်အံၤမ့ၢ်ဂ့ၤ ဒီးခါဆူညါ မ့ၢ်တၢ်ဆၢဂ့ၤဘၣ်နၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.